ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, ယဆိကမိၣ်သးလၢတဟါညါအံၤ ပအိၣ်ဒီးတၢ်ကစီၣ်မုာ်တခါ လၢပပှၤကလုာ်လၢကီၢ်ပူၤမ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ, ကီၢ်တဘ့ၣ် ကီၢ်ခံဘ့ၣ် ကီၢ်သၢဘ့ၣ်သ့ၣ်တဖၣ်န့ၣ်ဒီး ယဆိကမိၣ်သးလၢ ကမ့ၢ်တၢ်ကစီၣ်မုာ်လၢပဝဲဒၣ်သ့ၣ်တဖၣ်ပဂီၢ်လီၤ. ဒီးတနီၤနီၤန့ၣ်ဒုး ယဆိကမိၣ်သးတၢ်ကစီၣ်တခါအံၤနီၤ ပှၤလၢအအိၣ်လၢကီၢ်ချၢလၢအမ့ၢ်မုၢ်နၤယီၤသ့ၣ်တဖၣ်ဒီး သုကသ့ၣ်ညါလံ တၢ်လၢအကဲထီၣ်သးသ့ၣ်တဖၣ်အံၤနီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ အဝဲဒၣ်ယကဘၣ်ဒုးသ့ၣ်ညါတံၤသကိးလီၤ. အိၣ်ဒီးတၢ်ကစီၣ်လၢအမုာ်ဒ်အံၤသ့ၣ်တဖၣ်နီၤ. ကဲ, တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီဒ်အံၤ တဲဝဲဒၣ်လၢ KNLA KNDO သုးပာ်ဖှိၣ် မၤန့ၢ်ဂီၤလ့ၤပၢၤကီၢ်ဝဲၤလီၤ. တဲဝဲဒၣ်ဒ်န့ၣ် ကနၣ်ကွၢ်တဘျီကဒီး KNLA KNDO သုးပာ်ဖှိၣ်ထီၣ်မၤန့ၢ်ဂီၤလ့ၤပၢၤကီၢ်ဝဲၤလီၤ. အဝဲန့ၣ်လီၤတံၢ်လီၤဆဲးလီၤ. ပသုးခံဖု KNDO တဖု ဒီး KNLA န့ၣ် အသုဝဲလၢတၢ်ဃူတၢ်ဖိး ပာ်ဖှိၣ်ထီၣ်ဝဲဒၣ်အသး လဲၤထီၣ်မၤန့ၢ်ဝဲ ပယီၤပၢၤကီၢ်အတၢ်လီၢ်ဖဲဂီၤလ့ၤ တဲဝဲဒၣ်ဒ်န့ၣ်. အဝဲအံၤန့ၣ် ဘၣ်သူၣ်ဘၣ်သးမုာ်မး. တၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်ဖဲလါယူၤ 13 သီ 2022, ခီပညီန့ၣ် ဖဲတနံၤညါအံၤလီၤ တၢ်ကစီၣ်န့ၣ်နီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ် ဖဲတနံၤအံၤ လါယူၤ 13 သီ ဂီၤခီအဆၢကတီၢ်, တၢ်ကဲထီၣ်သးလၢဂီၤခီအဆၢကတီၢ်နၤဧၢ, ကွဲးဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂၢၤသးကရၢ KNDO ခံဖု ပာ်ဖှိၣ်ထီၣ်သး ပာ်ဖှိၣ်လဲၤထီၣ်မၤန့ၢ်ဝဲ ပၢၤကီၢ်ဝဲၤလီၢ်လၢအအိၣ် မၠၣ်ဝတံၤ ကလံၤထံး ဂီၤလ့ၤတၢ်လီၢ်အံၤ ဒီးဖီၣ်န့ၢ်ဝဲပယီၤသုးအပှၤ ဃုာ်ဒီးတၢ်စုကဝဲၤတဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီဖီလာ်, တုၤမ့ၢ်လၢပဖးယဲဘျီဒီး ပဘၣ်သးသ့ၣ်ညါလံ တၢ်မၤသးဒ်လဲၣ်, ပှၤဒ်တဲဆါဘၣ်, ပှၤဒ်ကဘၣ်မၤဃီနီၤ, ပှၤမ့ၢ်တဲလၢပဒုးအီၣ်ဆၣ်သနာ်က့ တဲဒၣ်ဝဲဘၣ်နီတမံၤဘၣ်, ပကဘၣ်တူၢ်တၢ်ကဲလီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်သုဒိၣ်မး, သုးမုၢ်သံၣ်ဘိသ့ၣ်တဖၣ် လၢသုဟ့ၣ်လီၤသုသး, တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤဘျီန့ၣ် တဲဝဲတၢ်လဲၤထီၣ်ဒ့ဘျီညါဒီး ဖီၣ်တမူန့ၢ်ဝဲဒၣ်ပယီၤ, ဝံၤဘျီန့ၣ် န့ၢ်စ့ၢ်ကီးဒီးတၢ်စုကဝဲၤသ့ၣ်တဖၣ်န့ၣ်လီၤ. ကဲ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ် KNDO ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဝဲ, ဖဲတဂီၤအံၤ 4 နၣ်ရံၣ်ဃၣ်ဃၣ်အခါ, 4 နၣ်ရံၣ်ဃၣ်ဃၣ်ဒီးတၢ်မုၢ်တဝါလါတဝါဒံးဧါ အဝဲအံၤန့ၣ် ပသုးမုၢ်သံၣ်ဘိသ့ၣ်တဖၣ်အတၢ်ဟ့ၣ်လီၤသး, မ့မ့ၢ်နၤယၤပှၤ 4 နၣ်ရံၣ်န့ၣ် ပှၤမံခံပူၤအူပံကျၢပျုၤကျၢစၢၤနီတဂၤဘၣ်, ပှၤလဲၤထီၣ်ခးတၢ် ပှၤအိၣ်ဒီးတၢ်ရဲၣ်တၢ်ကျဲၤဒ်လဲၣ်, ဝဲဒၣ်ပမံအ့စ့ တၢ်ဘၣ်ယိၣ်ဘၣ်ဘီဒိၣ် ပှၤဟဲခးသံနၤနာ်က့ တမ့ၢ်နီၢ်သးဘၣ်, ဘၣ်ဆၣ်နာ်က့ ပသုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤ လၢလဲၤထီၣ်မၤဝဲဒၣ်အမူအဒါန့ၣ်လီၤ. 4 နၣ်ရံၣ်ဃၣ်ဃၣ်အခါန့ၣ် သ့ၣ်ညါဘၣ်လၢသုးပာ်ဖှိၣ်လဲၤထီၣ်မၤန့ၢ် ဂီၤလ့ၤပၢၤကီၢ်ဝဲၤလီၢ် လၢပယီၤသုး ဒီးပၢၤကီၢ်သုးအိၣ်ဃုာ်ဝဲအံၤမ့ၢ်နီၤ, ဖီၣ်ချုးသမူဝဲသၢဂၤ, မၤန့ၢ်တၢ်စုကဝဲၤတနီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤ တဲဝဲဒၣ်ပာ်ဖျါထီၣ်ဆိပာ်စၢၤဝဲဒၣ်လၢတဲဝဲဒၣ် တၢ်လဲၤထီၣ်မၤန့ၢ်ဝဲဒၣ်ပယီၤပၢၤကီၢ်အဝဲၤလီၢ်တဘျီညါအံၤန့ၣ် ဖီၣ်သမူဝဲဒၣ်ချုးသၢဂၤ, ဖီၣ်ချုးသမူပယီၤသၢဂၤအပှၤ, တဲဝဲဒၣ်လၢအပှၤ, အပှၤန့ၣ် ယဆိကမိၣ်ကမ့ၢ်သုးလီၤ, မ့တမ့ၢ်သုးဘၣ်ဒီးကမ့ၢ်ပၢၤကီၢ်လီၤ. ဝံၤဘျီန့ၣ်ဒီးမၤန့ၢ်စ့ၢ်ကီးတၢ်စုကဝဲၤတနီၤတဲဝဲဒၣ်, ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တၢ်မၤစဲလဲဟီၣ်ကဝီၤမ့ၢ်ဝံၤမး ကထုးထီၣ်ပာ်ဖျါဝဲသုးဂ့ၢ်ဝီတၢ်အိၣ်သးအံၤ လၢအဖိးသဲစးအဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိဝဲန့ၣ် စံးအါထီၣ်ဝဲန့ၣ်လီၤ. အတဲတၢ်တခါအံၤအခီပညီန့ၣ်ဒီး အခီပညီန့ၣ် တဲဝဲဒၣ်လၢခီတုၤလၢ ပလဲၤထီၣ်ရှဲကွံာ်တၢ်လီၢ်တၢ်ကျဲ နီၣ်ဂံၢ်နီၣ်ဒွး, ခီပညီန့ၢ်ကျိပှဲၤခိၣ်လဲၤကျိမတၤဒုလဲၣ်, ကျိဖုၣ်ကျိထီ အချံန့ၣ် အချံကလဲၣ်, ခီပညီကျိဖုၣ်အချံ အပှဲၤမးမးလဲၣ်သ့ၣ်တဖၣ်န့ၣ် မ့ၢ်လီၤတံၢ်လီၤဆဲးမး တဲဝဲဒၣ်လၢ ကပာ်ဖျါထီၣ်ဝဲဒၣ် လၢအဖိးသဲစး, အခီပညီန့ၣ် လၢအမ့ၢ်အတီလၢအလီၤတံၢ်လီၤဆဲးတဘျီကဒီး, တၢ်တခါအံၤဒီး မ့ၢ်မတၤတဂၤကပာ်ဖျါထီၣ်က့ၤဝဲဒၣ်လဲၣ်, လၢအဖိးသဲစးန့ၣ် ကဘၣ်မ့ၢ်လၢတၢ်ခိၣ်တၢ်နၢ်လၢရူလၢတ့သ့ၣ်တဖၣ် အတၢ်မၤနီၣ်မၤဃါ, ဝံၤမးန့ၣ်ဒီး ကဘၣ်ရၤလီၤဒုးသ့ၣ်ညါက့ၤဝဲဒ်န့ၣ်တဘျီဃီဧါ, ယတၢ်ဆိကမိၣ်မ့ၢ်ကမၣ်ဝံသးစူၤ, အဝဲန့ၣ်ဒီးတဲဝဲဒၣ်ပှၤလၢအဟ့ၣ်တၢ်ကစီၣ်တဂၤန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. တၢ်ကစီၣ်တခါတထီဘၣ်နီၤ ကွဲးကဒီးဝဲဒၣ်ဒ်အံၤ, ကွဲးကဒီးဝဲဒၣ်ဒ်အံၤ တဲဝဲဒၣ်တၢ်ထီၣ်မၤန့ၢ်ပၢၤကီၢ်ဝဲၤလီၢ်အခါ KNLA KNDO သုးပာ်ဖှိၣ်နီၤ ဖီၣ်တမူန့ၢ်ဝဲပၢၤကီၢ်သုးသၢဂၤ, နီၤ ဖီၣ်တမူန့ၢ်ဝဲပၢၤကီၢ်သုးအခီပညီ ဖီၣ်ချုးဝဲဒၣ်ပလံာ်သၢဂၤနီၤ အသိး ဝံၤဘျီန့ၣ် တဲဝဲဒၣ်မၤပူၤဖျဲးထီၣ်ဝဲ CDM ပၢၤကီၢ်သၢဂၤ လၢတၢ်ဒုးဃာ်အီၤအံၤစ့ၢ်ကီးအဂ့ၢ်န့ၣ် သုးပာ်ဖှိၣ်တကပၤစံးဝဲန့ၣ်လီၤ. တၢ်တဘျီညါအံၤ လဲၤထီၣ်မၤန့ၢ်နီၤ ပယီၤပၢၤကီၢ်အဝဲၤလီၢ်ဝံၤဘျီန့ၣ်ဒီး မၤထူၣ်ဖျဲးစ့ၢ်ကီးဝဲဒၣ် CDM လၢဘၣ်တၢ်ဒုးဃာ်အီၤဖဲန့ၣ်သၢဂၤစ့ၢ်ကီးနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဖံးစၢၤမၤစၢၤလိာ်သးနီၤ. နပာ်ဖဲန့ၣ်ယံာ်ယံာ်ဂဲၤပှၤဒိသံအီၤနီၤ တၢ်ပှၤသ့ၣ်တဖၣ်န့ၣ် တၢ်သ့ၣ်ညါတၢ်ဒီး တၢ်ပှၤထီဒါပယီၤ အတၢ်န့ၣ်လဲၤကမၣ်သးဒ်လဲၣ် ပှၤဖီၣ်အီၤချုးသွါကျါသၢဂၤန့ၣ်နီၤ. အဃိသတးဒီးန့ၣ်ဒီး ယဆိကမိၣ်သးဒီး အဝဲဒၣ်ကဘၣ်စံးဘျုးစံးဖှိၣ်ဝဲဒၣ် KNDO ဒီး KNLA လၢတၢ်တဘျီညါအံၤဖးဒိၣ်ညါ. မ့တမ့ၢ်ယၤန့ၣ်ဘၣ်ဒီး ယဆိကမိၣ်သးအိၣ်ယံာ်ယံာ် ပယီၤတလုၢ်အီၣ်ဘၣ် ဂဲၤဂဲၤတၢ်ဆှၢအီၤလၢဘီဆှၢအီၤလၢမုၢ်လီၤ. မ့ၢ်က့ၤတုၤလၢဘီက့ၤတုၤလၢမုၢ်တခါဒုးတဲတဘၣ်ဘၣ်နီၤ. အဃိသတးန့ၣ်ဒီး ဖီၣ်ချုးသၢဂၤဒီးပျၢ်ကွံာ်ဝဲဒၣ် CDM သ့ၣ်တဖၣ်န့ၣ်သၢဂၤ မၤထူၣ်ဖျဲးဝဲဒၣ်စ့ၢ်ကီး. အဝဲန့ၣ်ဒီးဂ့ၤလီၤ, ဂ့ၤဒိၣ်မးလီၤနီၤ. ဝံၤဘျီန့ၣ် လၢကတၢၢ်န့ၣ် ကွဲးဝဲဒၣ်ဒ်အံၤ ဖဲအပူၤကွံာ်လါမ့ၤ 18 သီအနံၤ KNLA KNDO သုးပာ်ဖှိၣ်လဲၤထီၣ်မၤန့ၢ် ဒံးမၠၣ်ဝတံၤကလံၤထံး သ့ၣ်ဘီဘိ ပယီၤသုးကလၢၤစ့ၢ်ကီးအသိး အပူၤကွံာ်လါမ့ၤ 21 သီအနံၤစ့ၢ်ကီး KNLA KNDO သုးပာ်ဖှိၣ် လဲၤထီၣ်မၤန့ၢ်ဝဲမီခံ ပယီၤသုးကလၢၤဒ်န့ၣ်လီၤ. သ့ၣ်ဘီဘိတခါလၢနၢ်ဟူနၤလၢ 21 သီ အဝဲဒၣ်မီခံတခါအံၤန့ၣ် ဘၣ်ယၤမ့ၢ်တဘျးဘၣ်ယနၢ်လဲၣ်နၤ မ့ၢ်တၢ်ကစီၣ်တဖျါထီၣ်ဘၣ်ဃီဧါ. တမံၤဂ့ၤတလါဂ့ၤခီန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအဝဲ KIC ကွဲးက့ၤဝဲဒၣ်လၢအလီၢ်ခံကတၢၢ်န့ၣ်လီၤ. ကဲ အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ် တၢ်သူၣ်မံသးမုာ် လၢပဝဲဒၣ်သ့ၣ်တဖၣ်ပဂီၢ်လီၤ. ဒီးပစံးဘျုးစံးဖှိၣ်ဘၣ်ပသုးမုၢ်ဒိၣ်ဖဲအံၤသ့ၣ်တဖၣ်ဒိၣ်မးနီၤ သုးက့ဃုဟီၣ်ကဝီၤ လၢညါန့ၣ်ဒုးမ့ၢ်တဲလိၤလိၤ ပမ့ၢ်ဘၣ်ကွၢ်ကဒါက့ၤဒုး ပှၤတဲဆါလဲၤလူယဲလီၤ. တဲဆါတဲဆါမ့ၢ်တုၤလၢမၤဘျီဒုး မၤလဲၤဟီယဲလီၤ. အဃိသတးဒီးပထံၣ်ဘၣ်လံ အသုဝဲသ့ၣ်တဖၣ်န့ၣ်နီၤ တမ့ၢ်အဝဲဒၣ်ကထံပီးလၢကလီၤဝဲဒၣ်လၢကဆီကိာ်ပူၤညီကၣ်ကံၤဘၣ်. အဃိသတးဒီးန့ၣ် ဖဲန့ၣ်န့ၣ်ဒီးမ့ၢ်တဲလိၤလိၤဒီး လၢ KNLA တကပၤ မ့ၢ်ကဃူကဖိးဒုးတၢ်ကိးဖုဒံးအတဲတဘၣ်ဘၣ် KNLA လီၤဂာ်ဘၣ်ယၤလၢသီၣ်ဘၣ်ယၤတနီၤလီၤ. တမံၤဂ့ၤတလါဂ့ၤတဘၣ်တၢ်နီတမံၤဘၣ်. မ့မ့ၢ်လၢ KNDO ဒုးအဝဲန့ၣ်ဒုးဖးန့ၣ်လီၤ ဆဲးလဲၤလူလီၤ. တၢ်တဖုန့ၣ် အဃိသတးဒီးန့ၣ်ဒီး ပစံးဘျုးဘၣ်အသုဝဲသ့ၣ်တဖၣ်ဒိၣ်မး လၢအသုဝဲဒ်အမ့ၢ်သိၣ်ဒူအသိး, မ့ၢ်သုးအသိး မ့ၢ်ပှၤစိာ်တၢ်ကစုကဝဲၤအသိးန့ၣ်ဒီး ထံၣ်ဝဲဒၣ်လၢကဘၣ်မၤ ကဘၣ်မၤပျီကွံာ် ကဘၣ်ထီၣ်ရှဲကွံာ် အဃိသတးအသုဝဲသ့ၣ်တဖၣ်ဂုာ်ကျဲးစၢးန့ၣ်လီၤ. မ့ၢ်တဲလိၤလိၤန့ၣ် အသုဝဲအတၢ်ရဲၣ်တၢ်ကျဲၤအံၤန့ၣ် ဖးဂ့ၤညါ ဘၣ်မတၤဒ်လဲၣ်န့ၣ်ဒီး တဟူထီၣ်သါလီၤနီတစဲးဘၣ်. ဘၣ်ဘျီန့ၣ် တၢ်ကစီၣ်န့ၣ် တချုးလၢပှၤကလဲၤထီၣ် မၤရှဲလဲကွံာ်ဝဲဒၣ်ဘၣ်န့ၣ် အဖျိးထီၣ်ဆိလၢတၢ်ချၢအိၣ်ဝဲ, ဖျိးထီၣ်ဆိလၢတၢ်ချၢအိၣ်ပှၤ တနီၤနီၤဒီးအထးခိၣ်ချ့က့ၤ မ့ၢ်တုၤလၢနၢ်ဟူ ကကန့ၣ်ဘျီန့ၣ်ဒီး တဲလီၤကရီတဲလီၤကဒီးအိၣ်ကးတနီၤဒီးက့ၤ အဃိသတးန့ၣ်ဒီး တၢ်တခါန့ၣ်ဒုး အတအဲၣ်လိာ်ညါဒိၣ်ဒိၣ်ဘၣ်. မ့မ့ၢ်လၢတၢ်တခါအံၤန့ၣ်ဒီး ဟးထီၣ်လၢတၢ်ကစီၣ်ကါအံၤဘျီလံဒီး စးထီၣ်ဝဲဒၣ်လၢမုၢ်ဂီၤ 4 နၣ်ရံၣ်လံဒုး ယဆိကမိၣ်သးလၢပာ်ဖျါထီၣ်သ့လီၤ. ပာ်ဖျါထီၣ်သ့လီၤ ရှဲလဲဝဲဒၣ်ကဝံၤခဲလၢာ်လံ. အဝဲန့ၣ်ဒီး မ့ၢ်ဝဲဒၣ် KIC အတၢ်ကစီၣ်လၢယဟံးန့ၣ် ဝံၤဘျီန့ၣ်ဒီး ယဟဲက့ၤ ဒုးသ့ၣ်ညါ တမူတကိးသ့ၣ်တဖၣ် လၢပှၤလၢဒ်သိးဒီးယတဲညီနုၢ်အသိးနီၤ ပှၤလၢအဖးလံာ်တမုာ်ဘၣ်သ့ၣ်တဖၣ်အဂီၢ်န့ၣ်ဒီး ယကဖးပၠးသုဒၣ်ဝဲဘၣ်နီတမံၤဘၣ်နီၤ ကွၢ်စၢၤယၤမ့ၢ်အါခီ အပူၤကွံာ်န့ၣ်ဒီး ပှၤလၢအကွၢ်စၢၤယတၢ်ကစီၣ်သ့ၣ်တဖၣ်လၢ YouTube န့ၣ် ပှၤယစံးဘျုးစံးဖှိၣ်အီၤဒိၣ်မးနီၤ ပှၤသ့ၣ်တဖၣ်ဒီးလီၤအဲၣ်ဖးန့ၢ်လီၤအဲၣ်လီၤကွံကကနၤနၤလီၤ. အဃိသတးန့ၣ်ဒီးတၢ်ဘျုးတၢ်ဖှိၣ်လီၤနီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် တဟါညါအံၤတၢ်ကစီၣ် လၢအဝဲဒၣ်ဒုးသ့ၣ်ညါ တမူတကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ကဲ ယဆိကမိၣ်သးလၢတဲထီတထီလီၤ. ကမၤကတၢၢ်ကညီ တၢ်ကစီၣ်တခါအံၤထဲထဲအံၤလီၤ. တၢ်ဘျုးလီၤ.